လၢ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤ ယဟံးန့ၢ်ဝဲဒၣ် တၢ်ကစီၣ်လၢမုၢ်တြီၤအတၢ်ကစီၣ်, သုးက့ယဲၢ်အတၢ်ကစီၣ်, အဝဲ post လီၤတၢ်ကစီၣ်တခါအံၤဖဲမနၤမုၢ်နၤယီၤလံနီၤ. တၢ်ကစီၣ်တခါအံၤန့ၣ် ဘၣ်ထွဲဘၣ်ဃးလိာ်သးဒီးတၢ်ဟူးတၢ်ဂဲၤနီၤ, တၢ်အိၣ်သး လၢတၢ်လီၢ်ဖဲန့ၣ်သ့ၣ်တဖၣ်နီၤ, အဝဲကွဲးဝဲဒၣ်တၢ်ကစီၣ်ခိၣ်တီန့ၣ်ဒ်အံၤ, တဲဝဲဒၣ်လၢ 15 သီတီၢ်ပူၤ တၢ်ဒုးကစီၣ် ဒီးပယီၤသုးမီၤစိရိၤအတၢ်မၤထီဒါကမျၢၢ်ထံဖိကီၢ်ဖိခွဲးယာ်နီၤ, အဝဲန့ၣ်မ့ၢ်ဝဲဒၣ် တၢ်ကစီၣ် 15 သီ အတီၢ်ပူၤအခီပညီ 15 သီန့ၣ် တၢ်မၤသးဒ်လဲၣ် လၢမုၢ်တြီၤကီၢ်ရ့ၣ်သုးက့ယဲၢ်တကပၤ ဒီးပယီၤသုးအတၢ်မၤထီဒါဝဲဒၣ်ကမျၢၢ်ခွဲးယာ်ဂ့ၢ်ဝီသ့ၣ်တဖၣ် အကစီၣ်န့ၣ်လီၤ. တၢ်ကစီၣ်န့ၣ် KNU မုၢ်တြီၤတၢ်ကစီၣ် လါယူၤ 17 သီ 2023 ကွဲးလီၤဝဲဒၣ် ဒ်သိးဒီးယတဲန့ၣ်လီၤ, ဖဲမနၤမုၢ်နၤယီၤလံနီၤ. ကွဲးအဝဲဒၣ်ဒ်အံၤ, တၢ်ကစီၣ်ခိၣ်တီဖးလးတဲဝဲ စးထီၣ်လါယူၤ 1 သီ တုၤ 15 သီ 2023 နံၣ်အတီၢ်ပူၤ မုၢ်တြီၤကီၢ်ရ့ၣ်သုးက့နီၣ်ဂံၢ်ယဲၢ် ဘိးဘၣ်ပာ်ဖျါဝဲတၢ်ဒုးကစီၣ် ဒီးပယီၤသုးမီၤစိရိၤအတၢ်မၤထီဒါဝဲကမျၢၢ်ထံဖိကီၢ်ဖိခွဲးယာ် ဒ်သိးကမျၢၢ်ထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကစီၣ်ခိၣ်တီဖးလး လၢ 15 သီအတီၢ်ပူၤ လါယူၤ 1 သီတုၤလၢ 15 သီ, ဝံၤဘျီန့ၣ်ဒီး အဝဲအံၤမ့ၢ်တၢ်လၢအဂ့ၤလီၤ. ဘၣ်မနုၤအဃိသတးလဲၣ် ယဆိကမိၣ်သးလၢ ကမျၢၢ်တနီၤနီၤ အနီၢ်ကီၢ်န့ၣ် သုးက့ကိးပဒဲး မၤဝဲဒၣ်ကအံၤမ့ၢ်သ့ဒီး ယဆိကမိၣ်သးကမ့ၢ်တၢ်လၢအဂ့ၤ, အဝဲ ကမျၢၢ်ထံဖိကီၢ်ဖိ လၢတအိၣ်ဘၣ်လၢထံလီၢ်ကီၢ်ပူၤဘၣ်သ့ၣ်တဖၣ်န့ၣ်ဒီး အဝဲကထံၣ် ကသ့ၣ်ညါကနၢ်ဟူဘၣ်ဝဲဒၣ် ဘၣ်ဃးဒီးအဝဲဒၣ်သုးက့တဘ့ၣ်ဘၣ်တဘ့ၣ်တၢ်ဟူးတၢ်ဂဲၤ မ့ၢ်တနီၤနီၤတပာ်ဖျါဘၣ်န့ၣ် မ့ၢ်ကဟဲသးလၢတၢ်ဂ့ၢ်တၢ်ကျိၤဒ်လဲၣ်တဲတဘၣ်ဘၣ်နီၤ, အိၣ်လၢတၢ်ကိးပူၤတနီၤနီၤမ့ၢ် ဘၣ်ယိၣ်လၢတၢ်ဘံၣ်တၢ်ဘၢအဂီၢ်ဃီ အဝဲန့ၣ်တဲတသ့ဘၣ်နီၤ, မ့မ့ၢ်လၢတၢ်ဘံၣ်တၢ်ဘၢအဂီၢ်ဒီးဘၣ်နၢ်ပၢၢ်စၢၤ လိာ်သးစ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ မုၢ်တြီၤကီၢ်ရ့ၣ်သုးက့နီၣ်ဂံၢ်ယဲၢ်ဟီၣ်ကဝီၤပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးပယီၤသုးမီၤစိရိၤတဖၣ်အဘၢၣ်စၢၤခဲလၢာ်အိၣ်ဝဲ 71 ဘျီန့ၣ်လီၤ. 15 သီအတီၢ်ပူၤ တၢ်ဒုးကဲထီၣ်ဝဲဒၣ် 71 ဘျီ, တနံၤတဘျီတကးဘၣ်, တနံၤခံဘျီတကးဘၣ်, အဃိသတးဒီးတနံၤတဘျုးဘျီညါအတၢ်အံၤန့ၣ် တၢ်ဒုးကဲထီၣ်ဒ်သိးအံၤန့ၣ် ပယီၤသုးမီၤစိရိၤတကပၤသံဝဲ 45 ဂၤ, ဒီးဘၣ်ဒိဝဲ 13 ဂၤန့ၣ်လီၤ. ဒ်န့ၣ်အသိး ပယီၤသုးမီၤစိရိၤအကသ့ၣ်သံဝဲယဲၢ်ဒု, သိလ့ၣ်ဟးဂီၤတခိၣ်, ဒီးအတၢ်သူၣ်ထီၣ်ဟးဂီၤဝဲတဖျၢၣ်န့ၣ်လီၤ. အဝဲအံၤန့ၣ်မ့ၢ်တၢ်ပာ်ဖှိၣ်ဝဲဒၣ်ဘၣ်ထွဲဘၣ်ဃးလိာ်သးဒီး လၢဒုၣ်ဒါတကပၤအတၢ်ဟးဂူာ်ဟးဂီၤ, တဲဝဲဒၣ်လၢတၢ်ဒုးကဲထီၣ်ဝဲဒၣ် 15 သီအတီၢ်ပူၤအံၤန့ၣ် တၢ်ဒုးကဲထီၣ် 71 ဘျီ, ဒီးဖဲန့ၣ်အခါန့ၣ်ဒီး ပယီၤသုးန့ၣ် သံဝဲဒၣ် 45 ဂၤ, သံဝဲဒၣ် 45 ဂၤ, ဘၣ်ဒိ 13 ဂၤ, အကသ့ၣ်သံဝဲဒၣ်ယဲၢ်ဒု, ကသ့ၣ်န့ၣ်သူဝဲဒၣ်လၢတၢ်ဖိတၢ်လံၤ တၢ်အီၣ်တၢ်အီသ့ၣ်တဖၣ် လၢဒုးယၤတကပၤ သူဝဲဒၣ်စ့ၢ်ကီး, ဘျီန့ၣ်ဒီးကါဟးဂီၤကွံာ်ဝဲဒၣ်တခိၣ်, တၢ်သူၣ်ထီၣ်ဟးဂီၤဝဲဒၣ်တဖျၢၣ်န့ၣ်လီၤ. ဝံၤဘျီန့ၣ် လၢအကတၢၢ်တကုာ် တဲဝဲတၢ်ဒုးကဲထီၣ်အါဘျီ လၢခံခီခံကပၤဒ်သိးအံၤအဖီခိၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဟ့ၣ်လီၤကွံာ်သးသမူ လၢထံကီၢ်ဒီကလုာ်ဂီၢ်အိၣ်ဝဲလွံၢ်ဂၤ, ဒီးဘၣ်ဒိဝဲ 10 ဂၤန့ၣ်လီၤ. တၢ်ဒုးကဲထီၣ်သးတပယူာ်ဃီ ဒ်သိးအံၤအဖီခိၣ် ပယီၤသုးမီၤစိရိၤခးလီၤဝဲကျိဖးဒိၣ်, ဒီးခးတပျုာ်တပျီၤဝဲကျိဖးဒိၣ် ကျိဖိ လၢကမျၢၢ်ဒူသဝီ တၢ်အိၣ်တၢ်ဆိး တၢ်ဖံးအီၣ်မၤအီၣ်လီၢ်ကျဲခဲလၢာ်အိၣ်ဝဲ 28 ဖျၢၣ် ဒီးဘၣ်သံဝဲကမျၢၢ်တဂၤ, ဒီးကျီၢ်တဒုအဂ့ၢ်န့ၣ် ကီၢ်ရ့ၣ်သုးက့ခိၣ်နၢ် ဘၣ်မူဘၣ်ဒါတဖၣ် ဟံးန့ၢ်ထၢဖှိၣ်ဝဲဒၣ်စရီ ဒီးဘိးဘၣ်ပာ်ဖျါထီၣ်ဝဲဒၣ်ဒ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲအံၤလီၤ. လၢတၢ်ဒုး 71 ဘျီအကျါအံၤန့ၣ်ဒီး လၢ 15 သီအတီၢ်ပူၤအံၤ လၢပပှၤတကပၤဃီန့ၣ် ဟ့ၣ်လီၤကွံာ်ဝဲဒၣ်အသးသမူ လၢထံကီၢ်ဒီးပှၤကလုာ်အဂီၢ်န့ၣ် လွံၢ်ဂၤ ဘၣ်ဒိဝဲဒၣ်အဂၤ 10 ဝံၤဘျီန့ၣ်ဒီး လၢတၢ် 15 သီအတီၢ်ပူၤန့ၣ် ပယီၤခးလီၤဝဲဒၣ်ကျိဖးဒိၣ် လၢဒူပူၤသဝီပူၤ လၢတၢ်ဖံးအီၣ်မၤအီၣ်တၢ်အိၣ်တၢ်ဆိးအလီၢ်ကျဲန့ၣ် ခဲလၢာ် 28 ဖျၢၣ်, 28 ဖျၢၣ်, ဒီးတၢ် 28 ဖျၢၣ်အကျါန့ၣ်ဒီး ကမျၢၢ် ပှၤသဝီဖိအတၢ်ဝံအၢတဂၤ ဘၣ်သံကွံာ်ဝဲဒၣ်န့ၣ်လီၤ. ဒီးတကးဒံးဘၣ် ကျီၢ် ဒ်အမ့ၢ်ဆၣ်ဖိကီၢ်ဖိလၢပှၤသဝီဖိလုၢ်ဝဲဒၣ်သ့ၣ်တဖၣ် မ့ၢ်တၢ်ထူးတၢ်တီၤတမျိုးစ့ၢ်ကီး အတၢ်ဝံအၢကဒီးဝဲဒၣ်တဒု သံကဒီးဝဲဒၣ် ဘၣ်ဝဲဒၣ် ပယီၤအကျိလၢခးလီၤဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ခိၣ်နၢ် လၢန့ၣ်တကပၤ ထၢဖှိၣ်ပာ်ဖှိၣ် ဒီးဘိးဘၣ်ဒုးသ့ၣ်ညါက့ၤဝဲဒၣ်ကမျၢၢ် လၢဟီၣ်ခိၣ်ဒီတဖျၢၣ်ဘၣ်ဃးဒီး သုးက့နီၣ်ဂံၢ် 5 အတၢ်ဟူးတၢ်ဂဲၤတၢ်ကစီၣ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် မုၢ်တြီၢ် အတၢ်ကစီၣ်လၢတဂီၤညါအံၤန့ၣ်လီၤ. အဃိသတးဒီးန့ၣ်ဒီး မ့မ့ၢ်လၢတၢ်ခးလီၤကျိဖးဒိၣ်တပျုာ်တပျီၤန့ၣ် ယဆိကမိၣ်သး အတလီၤဆီလိာ်သးဒီးလၢသုးက့ 6 တကပၤဘၣ်. အသုဝဲခးနၢ်ကံၢ်ခးနၢ်ကိၤကျိဖးဒိၣ်ယၤန့ၣ်န့ၣ် ပျံၤတၢ်သးလီၤ. ယဆိကမိၣ်ဒ်န့ၣ် ယဆိကမိၣ်သးလၢတလီၤဆီလိာ်သးဘၣ်. ဒီးမၤဝဲဒၣ်ဒ်န့ၣ်န့ၣ်ဒီး ဒ်သိးဒီး ပကတဲတ့ၢ်မးလၢပှၤသုတလဲၤမၤဘူးအီၤတဂ့ၤ. နီၢ်ကီၢ်န့ၣ်ဒုး ယဆိကမိၣ်သးပှၤသ့ၣ်ညါတၢ်ဃီ အိၣ်တၢ်လီၢ်တၢ်ကျဲဖဲလဲၣ်န့ၣ် အဆၢကတီၢ်တဘၣ်ဒံးဘၣ်ခီ တလိၣ်လီၤဒူလီၤဟ့သးဘၣ် အဆၢကတီၢ်တဘၣ်ဒံးဘၣ် ယဆိကမိၣ်သးမ့ၢ်ဘၣ်န့ၣ် ပှၤကလဲၤကျဲၤသုဒၣ်တၢ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ် လၢသုးက့ 5 တကပၤ လၢဒုးသ့ၣ်ညါ တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်လၢတဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.